ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤ ယၤဒီးပဒီပုၢ်ဝဲၢ်ခွါတဂၤအံၤ ပဟဲထံၣ်လိာ်သးတဘျီကဒီးလံနီၤ. တၢ်လံာ်ဒၢအိၣ်လၢပမဲာ်ညါသ့ၣ်တဖၣ်န့ၣ်နီၤ, တမ့ၢ်ဖံးစးလၢကွဲမုာ်ပှၤလၢပကလဲၤအီၣ်ပှၤဖျီသးထီၣ်ဟံၣ်သီတမ့ၢ်ဘၣ်နီၤ, မ့ၢ်ဝဲဒၣ်စ့မၤဘူၣ်အလံာ်ဒၢလဲလဲလီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ. တၢ်တနံၤညါ special လီၤ. အဃိသတးဒီးတၢ်တခါအံၤလီၤနီၤ, ဖဲအမၤဆါယခိၣ်နူာ်နီၤ, မၤဆူၣ်ယခိၣ်နူာ်ဖဲတၢ်ဆၢကတီၢ်ခံသီသၢသီတီၢ်ပူၤအံၤ အိၣ်ဘှံးအိၣ်သါတချုးဘၣ်နီၤ. OK, အဝဲဒၣ်ဆိကမိၣ်သးဒီး ယကဖးဖျါထီၣ်ဆိဘၣ်စၢၤနီၤ, ပှၤလံာ်ဒၢကစၢ်အမံၤတဘျီနီၤ, တချုးကအးလီၤက့ၤ အဝဲဒၣ်ဆူပှၤလၢ အဝဲဒၣ်ဘၣ်မူဘၣ်ဒါသ့ၣ်တဖၣ်စုပူၤဘၣ်န့ၣ်လီၤ. တိခိၣ်တခါန့ၣ်နီၤ, ကရၤနံၤ ကညီဘျၢထံတၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢ Omaha, Nebraska, မၤစၢၤဝဲဒၣ် မၤစၢၤသိၣ်ဒူနီၤ, လၢအဘၣ်ဒိတဂၤ ဖဲထီၣ်ပယီၤသုးကလၢၤတၢ်တဂၤန့ၣ် တဲဝဲဒၣ် မၢမၤစၢၤဝဲဒၣ်သိၣ်ဒူတဂၤန့ၣ် ဃုမၢနီၤ. ဝံၤဘျီန့ၣ် ခံခါတခါန့ၣ် ဘံလံၣ်ပၢ်နီၤ, အိၣ်ဝဲဒၣ်လၢ Hartford လၢ Connecticut ကီၢ်အမဲရကၤ, မၤစၢၤဝဲဒၣ်သိၣ်ဒူနီၤ, လၢဟ့ၣ်လီၤကွံာ်အသးသမူတဂၤန့ၣ် ဃိးမၢနီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် နိနိမိ အိၣ်လၢကီၢ် Netherlands, အဝဲဒၣ်မၤစၢၤသိၣ်ဒူ လၢဟ့ၣ်လီၤကွံာ်အသးသမူဖဲသုးက့ယဲၢ်တဂၤန့ၣ် ယဲၢ်မၢနီၤ. ဝံၤဘျီန့ၣ် ကရၤနံၤ ကညီဘျၢထံခရံာ်ဖိတၢ်အိၣ်ဖှိၣ် Omaha, Nebraska, မၤစၢၤကဒီးသိၣ်ဒူနီၤ, လၢဟ့ၣ်လီၤကွံာ်အသးသမူတဂၤန့ၣ် တကလးကဒီးစ့ၢ်ကီးနီၤ. ဝံၤဘျီန့ၣ် ပှၤမၤစၢၤတၢ်လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢ Albert Lea နီၤ, လၢ Minnesota ကီၢ်အမဲရကၤ, အဝဲဒၣ်မၤစၢၤဝဲဒၣ်သိၣ်ဒူနီၤ, လၢဟ့ၣ်လီၤကွံာ်အသးသမူနီၤ, ဖဲသုးက့ယဲၢ်တဂၤန့ၣ် မၤစၢၤကဒီးဝဲဒၣ်ဖဲန့ၣ်န့ၣ် ယဲၢ်မၢနီၤ. ဝံၤဘျီန့ၣ် အဝဲဒၣ် Portland, Oregon ကညီဘျၢထံခရံာ်ဖိတၢ်အိၣ်ဖှိၣ်နီၤ, မၤစၢၤဝဲဒၣ်သိၣ်ဒူနီၤ, လၢဟ့ၣ်လီၤအသးသမူတဂၤကဒီးဖဲအံၤန့ၣ် ဃုမၢနီၤ. ဝံၤဘျီန့ၣ် အဝဲဒၣ် Hooper G နီၤ, အဝဲအိၣ်လၢ Fort Wayne လၢ Indiana နီၤ, ကီၢ်အမဲရကၤ, မၤစၢၤဝဲဒၣ်သိၣ်ဒူလၢဟ့ၣ်လီၤအသးသမူတဂၤန့ၣ် လွံၢ်မၢကဒီးနီၤ. အဝဲမ့ၢ်ဝဲဒၣ်သုးဖိလၢအသံဒီးလၢအဘၣ်ဒိတဂၤအဂီၢ်န့ၣ်လီၤ. ကဲ ဆူမဲာ်ညါတကဒိၣ်ကဒီးနီၤ, တၢ်တကဒိၣ်အံၤန့ၣ် အဝဲဒၣ်ပှၤမၤစၢၤတၢ်တိခိၣ်တဂၤန့ၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Omaha, Nebraska, အဝဲမၤစၢၤဝဲဒၣ်သုးက့ယဲၢ်နီၤ, သုးဖိသ့ၣ်တဖၣ်တၢ်အီၣ်ပှ့ၤတဲဝဲဒၣ် သၢမၢနီၤ. ဝံၤဘျီန့ၣ် အဝဲဒၣ် တံနူၤဖီဒီးပှၤဟံၣ်ဖိနီၤ, အိၣ်ဝဲဒၣ်လၢဝ့ၢ်န့ၣ်လၢ Hofors နီၤ, လၢကီၢ် Sweden, အဝဲဒၣ်မၤစၢၤဝဲဒၣ်ပှၤသုးဖိနီၤ, လၢထီၣ်ခးပယီၤ အဝံသး ထီၣ်ခးပယီၤဒီးကးတံာ်ဝဲဒၣ်ပယီၤသုး ခီနီၤ, ဝံသးစူၤမၤစၢၤပှၤသုးဖိလၢခိးတံာ်ပယီၤတၢ်အီၣ်ကျဲဖဲသုးက့ယဲၢ်နီၤ, အတၢ်အီၣ်ပှ့ၤတကလးဃုမၢတဲဝဲဒၣ်နီၤ. ဆူမဲာ်ညါတဖျၢၣ်န့ၣ် ကညီဖိလၢ Owensboro, Kentucky နီၤ, မၤစၢၤဝဲဒၣ် ပှၤသုးဖိဖဲသုးက့ယဲၢ်သ့ၣ်တဖၣ်န့ၣ် အတၢ်အီၣ်ပှ့ၤခံမၢနီၤ. ဆူမဲာ်ညါတခါန့ၣ် Hooper G အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ, မၤစၢၤဝဲဒၣ်ပှၤသုးဖိလၢထီၣ်ခးပယီၤတၢ်လီၢ်ဖဲသုးက့ယဲၢ်အတၢ်အီၣ်ပှ့ၤလွံၢ်မၢနီၤ. ဝံၤဘျီန့ၣ် တၢ်တခါအံၤ Portland, Oregon ကညီဘျၢထံခရံာ်ဖိတၢ်အိၣ်ဖှိၣ်နီၤ, မၤစၢၤဝဲဒၣ်သုးက့ယဲၢ်သုးဖိသ့ၣ်တဖၣ်အတၢ်အီၣ်ပှ့ၤဖဲအံၤန့ၣ် ယဲၢ်ကလးနီၤ, တီၢ်ယုၢ်ကလးဃီလီၤတၢ်တဖျၢၣ်အံၤ. ဝံၤဘျီန့ၣ် ဆူမဲာ်ညါတခါန့ၣ် ဖီအဲၣ်ဂ့ၤစီၤနီၤ, အိၣ်ဝဲဒၣ်လၢဝ့ၢ်န့ၣ် Riise ကီၢ်နီၣ်ဝ့နီၤ, မၤစၢၤဝဲဒၣ်ပှၤသုးဖိနီၤ, လၢအထီၣ်ပယီၤတၢ်လီၢ်ဖဲသုးက့ယဲၢ်သ့ၣ်တဖၣ်န့ၣ် အတၢ်အီၣ်ပှ့ၤခွံမၢယဲၢ်ပီၢ်န့ၣ်လီၤ. တလဲၤဖးဖီဒံးဘၣ် ဒီပုၢ်ဒီဝဲၢ်သ့ၣ်အိၣ်ခိးနီတထံၣ်ဖိနီၤ, လံာ်ဒၢအါဒီးဘၣ်ဖးယံၤလီၤ. ဝံသးစူၤ ကနၣ်ကွၢ်ပှၤလၢဆှၢအီၤတၢ်သ့ၣ်တဖၣ်န့ၣ် သုမံၤသုသၣ်ပာ်တပာ်နီၤ. ဝံၤဘျီန့ၣ် အအံၤတခါအံၤန့ၣ် တၢ်တခါအံၤခီန့ၣ် အဝဲဒၣ် တံအီၣ်သ့နီၤ, တံအီၣ်သ့ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Burnsville နီၤ, လၢ Minnesota ကီၢ်အမဲရကၤ, မၤစၢၤဝဲဒၣ်သုးက့တၢန့ၣ် ခံကလးနီၤ. ယကးလိာ်သးဒီး အဝဲဒၣ်ပဒီပုၢ်ဝဲၢ်ခွါတဂၤဝံၤလံနီၤ, အဝဲဒၣ်တဲဝဲဒၣ်လၢ ကဘၣ်သူတၢ်ဆၢကတီၢ်တစဲးဖိနီၤ, လၢတၢ်မၤဘူၣ်သ့ၣ်တဖၣ်လဲၤကတုၤအဂီၢ်ဘၣ်ဆၣ်နာ်က့နီၤ, လဲၤဟ့ၣ်သ့နီၤ. အဝဲဒၣ်တံအီၣ်သ့ မၤစၢၤသုးက့တၢခံကလးနီၤ. ဝံၤဘျီန့ၣ် တံအီၣ်သ့ဒီးပှၤဟံၣ်ဖိဃီဖိတဂၤလီၢ်လီၢ်လီၤနီၤ, အိၣ်ဝဲဒၣ်လၢဝ့ၢ် Burnsville, Minnesota ကီၢ်အမဲရကၤ, မၤစၢၤကဒီးဝဲဒၣ် သုးက့ခံကဒီးခံကလးနီၤ. ဝံၤဘျီန့ၣ် တံအီၣ်သ့ကဒီးလီၤ, ဒီးပှၤဟံၣ်ဖိဃီဖိအိၣ်ဝဲဒၣ်လၢဝ့ၢ် Burnsville, Minnesota ကီၢ်အမဲရကၤ မၤစၢၤကဒီးသုးက့သၢန့ၣ် ခံကလးန့ၣ်လီၤ. ခါခါအံၤသုးက့သၢပူၤ တၢ်တမုာ်တၢ်တဟံၣ်ဘၣ်နီၤ, ပယီၤလဲၤခးတၢ်လဲၤလိာ် အဃိသတးဒီး ကဲထီၣ်ဝဲဒၣ်တၢ်မၤစၢၤနီၤ လၢပှၤသုးဖိဖဲန့ၣ် သ့ၣ်တဖၣ်အဂီၢ်, အဝဲအံၤန့ၣ်တခါ, ဆူမဲာ်ညါတခါ, တၢ်တခါအိၣ်ဒၣ်ဖံးနၤဟုသီကျံကလၤ, တၢ်တခါအံၤန့ၣ် Portland, Oregon ကညီဘျၢထံခရံာ်ဖိတၢ်အိၣ်ဖှိၣ် မၤစၢၤဝဲဒၣ်ပှၤစံၣ်ပယီၤလၢသုးက့ယဲၢ်သ့ၣ်တဖၣ်တၢ်အီၣ်ပှ့ၤတဲဝဲဒၣ်, တၢ်တခါအံၤသၢကလး မၤစၢၤဝဲဒၣ်ပှၤစံၣ်ပယီၤတၢ်အီၣ်ပှ့ၤ, ဝံၤဘျီန့ၣ် ဟ့ အစ့ဟးဝံသးစူၤ, စ့ဟး ပကိးဝဲဒၣ်လၢတ့ၢ်ဝါပၢ် အိၣ်ဝဲဒၣ်လၢ Fort Worth လၢ Texas ကီၢ်အမဲရကၤ, မၤစၢၤဝဲဒၣ်ပှၤစံၣ်ပယီၤလၢသုးက့ယဲၢ်သ့ၣ်တဖၣ်န့ၣ် အတၢ်အီၣ်တၢ်အီပှ့ၤ ဒီးကသံၣ်ကသီပှ့ၤ တဲဝဲဒၣ် တကလးတမၢလွံၢ်ပီၢ်ဒီးသၢဘး, ဝံၤဘျီန့ၣ် မုၢ်က့ၣ် ပကိးဝဲဒၣ်လၢအဲၣ်တီမိၣ် အိၣ်ဝဲဒၣ်လၢ Minnesota ကီၢ်အမဲရကၤ, အဝဲအိၣ်လၢကညီကီၢ်လၢညါတကိးလၢထံကၠါရၤ မၤစၢၤဝဲဒၣ်ပှၤဘၣ်ကီဘၣ်ခဲ လၢစံၣ်ပယီၤလၢသုးက့ယဲၢ်သ့ၣ်တဖၣ်, ခဲလၢာ်န့ၣ်ဃုမၢ, ဝံၤဘျီန့ၣ် ဆံမူ ဒီးအပှၤဟံၣ်ဖိဃီဖိအိၣ်ဝဲဒၣ်လၢ Utica, New York ကီၢ်အမဲရကၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲ လၢသုးက့ယဲၢ်သ့ၣ်တဖၣ်န့ၣ် တကလးသၢမၢ, ဝံၤဘျီန့ၣ် ဆူမဲာ်ညါတဖျၢၣ် Hosanna ကညီဘျၢထံ ခရံာ်ဖိ မိၢ်ပိာ်မုၣ်ကရၢတဖၣ် တၢ်ရဲၣ်တၢ်ကျဲၤ မၤစၢၤဝဲဒၣ်ပှၤဃ့ပယီၤလၢသုးက့တၢ ခံ သၢဒီးယဲၢ် တဲဝဲဒၣ် တၢ်တခါအံၤ နဘၣ်က့ၤကွၢ်နီၣ်က့ၤလီၤနီၤ, တၢ ခံ သၢဒီးယဲၢ်, ခဲလၢာ်န့ၣ် နွံကလးတဲဝဲဒၣ်, နွံကလးဝံၤဘျီန့ၣ် တဲဝဲဒၣ် ဝံသးစူၤတၢ်အိၣ်ဖှိၣ်တဖျၢၣ်အံၤန့ၣ် အဝဲအိၣ်ဝဲဒၣ်လၢ Saint Paul လၢ Minnesota, ဝံၤဘျီန့ၣ် အဝဲဒၣ်မၤပနီၣ်ဃာ်ဝဲတဲဝဲဒၣ်လိၣ်ဘၣ်တၢ်ဂီၤ ဖဲလဲၤဟံၣ်မၤစၢၤအဆၢကတီၢ်ခါ, ဝံၤဘျီန့ၣ် လိၣ်ဘၣ်စ့ၢ်ကီးလံာ်စံးဘျုးန့ၣ်လီၤ. တဲဝဲဒၣ်နွံကလးနီၤ, အဝဲအံၤ Hosanna ကညီဘျၢထံခရံာ်ဖိမိၢ်ပိာ်မုၣ်ကရၢ, ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် Epiphany Anglican ကညီတၢ်အိၣ်ဖှိၣ်နီၤ ကိးဝဲဒၣ် Hoppers Crossing နီၤ, အိၣ်ဝဲဒၣ်လၢကီၢ်အီစထြ့လယါ မၤစၢၤဝဲဒၣ် ပှၤစံၣ်ပယီၤဖဲဒံၣ်ပူၣ်မုၣ်နီၤ ဖဲတၢ်ကဲထီၣ်သးသီသီအံၤန့ၣ် ခံကလးယဲၢ်မၢနီၤ, ဝံၤဘျီန့ၣ် ဆူမဲာ်ညါတခါ တၢ်တဂၤပကိးဝဲဒၣ်လၢတူၢ်တူၢ်နီၤ, ပှၤတနီၤကိးလၢကၠီတူၢ် အဝဲအိၣ်လၢ Saint Paul, Minnesota ကီၢ်အမဲရကၤနီၤ, မၤစၢၤဝဲဒၣ်ကမျၢၢ် ဒီးသုးဖိအတၢ်အီၣ်ပှ့ၤဖဲသုးက့ယဲၢ်နီၤ, ခံကလးဃိးမၢခွံပီၢ်နွံဆံဒီးလွံၢ်ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး နိနိမိၢ်နီၤ အိၣ်ဝဲဒၣ်လၢကီၢ် Netherlands မၤစၢၤဝဲဒၣ်ပှၤဘၣ်ကီဘၣ်ခဲလၢသုးက့ယဲၢ်သ့ၣ်တဖၣ်န့ၣ် ယဆိကမိၣ်ကမ့ၢ်လၢတၢ်အီၣ်ပှ့ၤနီၤ ယဲၢ်မၢ, ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ကညီတဝၢနီၤ လၢ Lancaster, Latest နီၤ Elizabethtown အိၣ်ဝဲဒၣ်လၢ Pennsylvania နီၤ ကီၢ်အမဲရကၤ, အဝဲဒၣ် ပှၤတီခိၣ်ရိၣ်မဲတဘျီညါန့ၣ် ကိးဝဲဒၣ်အမံၤလၢမုၢ်ဂၤအဲၣ်စိမိနီၤ, မၤစၢၤဝဲဒၣ်ပှၤစံၣ်မှံဟးဖျိးနီၤ လၢသုးက့ယဲၢ်သ့ၣ်တဖၣ်န့ၣ် သၢကလးန့ၣ်လီၤ. ဝံသးစူၤနီၤ အိၣ်ဒံးတစဲးဖိက့ၤလီၤကဝံၤလီၤ, ယဖးခီခီ ယကပၢၤထီၣ်ကီ အိၣ်က့ၤတ့ၢ်က့ၤတခါက့ၤလီၤ, တခါက့ၤလီၤန့ၣ် ဘၣ်တကဒိၣ်တယံၤနီၤ. ဆူမဲာ်ညါတခါန့ၣ် တၢ်တခါအံၤန့ၣ်နီၤ ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ Cherry Nazer အိၣ်ဝဲဒၣ်လၢကီၢ် Netherlands နီၤ, မၤစၢၤဝဲဒၣ်သိၣ်ဒူလၢတၢ်မဲာ်ညါတဖၣ် တပာ်ပနီၣ်ဝဲဒၣ်ဘၣ် နမ့ၢ်သုးက့မတၤလဲၣ် ဘၣ်ဆၣ်ယဆိကမိၣ်သးကမ့ၢ်သုးက့ယဲၢ်လီၤနီၤ တကလး ဖဲအံၤ, ဝံၤဘျီန့ၣ် ဆူမဲာ်ညါတခါန့ၣ်နီၤ ကညီဖိလၢ Des Moines, Iowa တၢ်ဟ့ၣ်ဆူသုးက့ယဲၢ်သိၣ်ဒူသ့ၣ်တဖၣ်အဂီၢ် တဲဝဲဒၣ် ခံကလးယဲၢ်မၢ ဝံၤဘျီန့ၣ် ကရၤနံၤ ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဝဲဒၣ်လၢ Omaha, Nebraska နီၤ ဃုာ်ဒီးဒီပုၢ်ဝဲၢ်မုၣ်တဂၤ ကိးဝဲဒၣ်လၢနီၢ်လံပဲး တဲဝဲဒၣ် နီၤ မၤစၢၤဝဲဒၣ် သုးက့ယဲၢ်နီၤ လၢဘၣ်ကွၢ်ဆၢၣ်မဲာ်ဒီးပယီၤသ့ၣ်တဖၣ်န့ၣ် အတၢ်လိၣ် ခီပညီကမ့ၢ်လၢသုးအတၢ်လိၣ်တကပၤ နီၤ တၢ်တခါအံၤ ဃုကလးဒီးခံမၢ ဝံၤဘျီန့ၣ် နိနိမိၢ် အိၣ်ဝဲဒၣ်လၢကီၢ် Netherlands နီၤ မၤစၢၤဖုဘီဒီးအပှၤတဖၣ်ယဲၢ်မၢ ဆှၢဃီၤန့ၢ်ဝဲဒၣ် special နီၤ တၢ်တခါအံၤ, ဝံၤဘျီန့ၣ် Hosanna ကညီဘျၢထံခရံာ်ဖိပိာ်မုၣ်ကရၢ တဖၣ်အတၢ်ရဲၣ်တၢ်ကျဲၤ အိၣ်ဝဲဒၣ်လၢ Saint Paul တဒူၣ်ဃီဖဲမုၢ်ကၢၢ်န့ၣ်နီၤ အိၣ်ဝဲဒၣ်လၢ Saint Paul, Minnesota န့ၣ် အဝဲဒၣ်မၤစၢၤဝဲဒၣ်ပှၤသုးဖိအတၢ်လိၣ်သ့ၣ်တဖၣ်နီၤ လၢသုးက့ယဲၢ်န့ၣ် နွံကလး နွံကလး ဝံၤဘျီန့ၣ်ဒီး တၢ်တခါအံၤဒီးလိၣ်ဘၣ်စ့ၢ်ကီး တၢ်ဂီၤဒီးလံာ်စံးဘျုးစ့ၢ်ကီးတဲဝဲဒၣ်နီၤ. ဝံၤဘျီန့ၣ် ဆူမဲာ်ညါတခါနီၤ Billy Sha နီၤ အိၣ်ဝဲဒၣ်လၢ Hartford လၢ Connecticut ကီၢ်အမဲရကၤ မၤစၢၤဝဲဒၣ်သုးဖိနီၤ လၢသုးက့ယဲၢ်သ့ၣ်တဖၣ်အခီၣ်ဖံးပှ့ၤ တဲဝဲဒၣ်ခံကလးသၢမၢ ဟးဃုန့ၣ်မ့ၢ်ကဘၣ်ယဲၢ်ယဲဒၣ် ယဟးဃုလဲၤလူ ယဃုတဘၣ်လၢၤဘၣ်န့ၣ် ခီၣ်ဖံး လၢညါယလဲၤန့ၢ်ဝဲအီစီၤတၢ်တခါ တကၠူခံပီၢ် ယကးကီးပှၤတအိၣ်လၢၤဒီး တဲဝဲဒၣ် ခံပီၢ်န့ၣ်ခီၣ်ဖံးအဂ့ၤလီၤ တၢ်တခါန့ၣ် 230,000 နီၤ ဝံသးစူၤ အဝဲဒၣ် ဘၣ်လဲၤကွၢ်ကျဲၤန့ၢ်က့ၤအီၤနီၤ. ဝံၤဘျီန့ၣ် ကညီဖိလၢ Owensboro, Kentucky နီၤ မၤစၢၤဝဲဒၣ်သုးက့ယဲၢ်နီၤ ဝံၤဘျီန့ၣ်ဒီး မၢယဟ့ၣ်လီၤလၢနစုပူၤလိၤလိၤ တဲဝဲဒၣ် 200,000 နီၤ ပှၤမၤစၢၤတၢ်သ့ၣ်တဖၣ်ဒီးအမံၤအိၣ်ဝဲဒၣ်ဖဲအံၤန့ၣ်လီၤ. အဝဲအံၤန့ၣ် ကညီဖိလၢ Owensboro နီၤ ပှၤမၤစၢၤတၢ်န့ၣ်ဒီး ထံဟဲတဂၤ, ဟဲထူဒီးအသကိးတဂၤ, Liz NP တဂၤ, ကစၢၢ်ဖီတဂၤ, ကစၢၢ်ဖီမိၢ်တဂၤ, ဆူမဲာ်ညါတခါနီၤ တံဖ့ၣ်သ့နီၤ ဒီကိၣ်လိၣ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲဒၣ်သုးဖိလၢသုးက့ယဲၢ်သ့ၣ်တဖၣ် 300,000 တဲဝဲဒၣ်နီၤ အကတၢၢ်တဖျၢၣ်လီၤ. ကညီတဝၢနီၤလၢ Lancaster, Latest, Elizabethtown နီၤလၢ Pennsylvania အဝဲဒၣ်ပှၤတီခိၣ်ရိၣ်မဲန့ၣ်နီၤ မုၢ်ဂၤအဲၣ်စိမိၣ်နီၤ အဝဲဒၣ်မၤစၢၤဝဲဒၣ်သုးက့ယဲၢ်သုးမုၢ်ဒိၣ်လိၤလိၤန့ၣ် 230,000 န့ၣ်လီၤ. အဝဲအံၤန့ၣ်ဒီး လံာ်ဒၢသ့ၣ်တဖၣ်ဒီးလၢာ်ဝဲဒၣ်တမီၣ်အံၤလီၤ. အဃိသတးဒီးန့ၣ် တနံၤအံၤက့နီၤ ပာ်ဖှိၣ်ဝဲဒၣ်ခဲလၢာ်ခဲဆ့လံာ်ဒၢဖျၢၣ်လၢအဆံသ့ၣ်တဖၣ်အံၤန့ၣ် က့န့ၣ် ကဲဝဲဒၣ်က့ 6,705,877 ဘးနီၤ 6,705,877 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ပာ်ဖျါ ဘၣ်ဃးဒီးပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် ဝံၤဘျီန့ၣ်ဒီးတကၠိဖိ ကျိၣ်စ့သ့ၣ်တဖၣ်အံၤ ယကအးလီၤက့ၤလၢပဒီပုၢ်ဝဲၢ်ခွါတဂၤအစုပူၤန့ၣ်လီၤ. အဲၣ်ဒိးကတိၤတၢ်တစဲးဖိယဲၢ်နၤ မ့ၢ် တၢ်ခုစံးဘျုးဘၣ်က့ၤဒီပုၢ်ဒီဝဲၢ်လၢအိၣ်လၢတၢ်လီၢ်သ့ၣ်တဖၣ်မ့ၢ်နီၤ, လၢသုတၢ်အိၣ်သုတၢ်ဆီၣ်ထွဲ သုတၢ်မၤစၢၤက့ၤပပှၤကလုာ်ထံလီၢ်ကီၢ်ပူၤ လၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် အဝဲကမျၢၢ်လၢဘၣ်ကီဘၣ်ခဲ ဝံၤလီၤဒီးတီအူကီၢ်ရ့ၣ်ကမျၢၢ်ဘၣ်ကီဘၣ်ခဲ ဝံၤလီၤဒီးဖၢလံၤဖုၣ်ကီၢ်ရ့ၣ်ကမျၢၢ်ဘၣ်ကီဘၣ်ခဲ မုၢ်တြီၢ်ကီၢ်ရ့ၣ်ကမျၢၢ်ဘၣ်ကီဘၣ်ခဲ ကီၢ်ရ့ၣ်သုးက့လွံၢ်သ့ၣ်န့ၣ် သုတၢ်ဆီၣ်ထွဲမၤစၢၤန့ၣ်ဒီး ပဒိးန့ၢ်ဘၣ်န့ၣ် အဃိန့ၣ် ပသးခုစံးဘျုးဘၣ်က့ၤသုကိးဂၤဒဲးလီၤ. လၢခါဆူမဲာ်ညါ ပမုၢ်လၢ်လၢသုတၢ်ဆီၣ်ထွဲမၤစၢၤ သုကဘၣ်ဘျုးဘၣ်ဆိၣ်ဂ့ၤ အါန့ၢ်ဒံး သုလၢ သုဟ့ၣ်တၢ်ဟ့ၣ်တဖၣ်ကဘၣ်ဘျုးဘၣ်ဆိၣ်ကိးဂၤဒဲးမ့ၢ်နီၤ. မ့ၢ်ဝံၤလီၤဒီး အဝဲသုတၢ်ဆီၣ်ထွဲမၤစၢၤလၢအမ့ၢ်လၢသုးမုၢ်ဒိၣ်တၢ်ဘံၣ်တၢ်ဘၢတဖၣ်စ့ၢ်ကီးန့ၣ် ကမ့ၢ်တၢ်ဘၣ်ဘျုးဘၣ်ဖှိၣ်ဒီး ကမ့ၢ်တၢ်ဟ့ၣ်တဖုဒီးတက့ၢ်ဒီး ကမ့ၢ်ဝဲတၢ်ကဲအံၤကဲဘါ ဒီးကမ့ၢ်ဝဲဒၣ်တၢ် ဘၣ်ဘျုးဖးဖှိၣ်လၢခါဆူမဲာ်ညါန့ၣ်မ့ၢ်နီၤ. အဃိန့ၣ် ပစံးဘျုးဘၣ်သုကိးဂၤဒဲး သုကတၢ်လီၢ်ယံၤသ့ၣ်တဖၣ် သုကသးပ့ၤနီၣ်သု သုကွၢ်ကလုာ်ဘၣ်ဖိမး သုဟးနီၤလၢတၢ်လီၢ်ယံၤန့ၣ် သုနီၣ်ဂ့ၤသုလီၢ်ခံအဃိန့ၣ် ပတၢ်စံးဘျုးစံးဖှိၣ်ဒီးဆၢဂ့ၤဆၢဝါဘၣ်သုကိးနီၢ်ဂၤဒဲးန့ၣ်လီၤ. မ့ၢ်တၢ်ဘျုး ကဲ ကျိၣ်စ့သ့ၣ်တဖၣ်ဒီး ယဆိကမိၣ်သးဒ် ယက့ၤကၠီၤကဒါက့ၤဒ်တလိၤညါလၢၤဘၣ်နီၤ. ဘၣ်ဟ့ၣ်လီၤက့ၤလၢနစုပူၤခဲလၢာ်ခဲဆ့လီၤနီၤ တၢ်တကလုာ် အဝဲန့ၣ် ခီပညီဘၣ်ဆူလီၤလၢလံာ်ဒၢပူၤန့ၣ် တမ့ၢ်တၢ်နီတမံၤဘၣ်နီၤ တၢ်အိၣ်ဒီး အတၢ်လဲၤတၢ်က့ၤတပူတပူန့ၣ် ဒၣ်ဝဲစုာ်စုာ်လီၤမ့ၢ်နီၤ. မ့မ့ၢ်က့လၢသုမ့ၢ်မၤစၢၤ တၢ်မၤစၢၤတခါဃီ ဒီးကျဲတဘိဃီတတီၤဃီန့ၣ်ဒုး ယကဟ့ၣ်လီၤလၢက့ဒီလိၣ်ဒုးကွၢ်က့ၤကန့ၣ်နပြးတပျၢ်ဃီန့ၣ်နီၤ ကွၢ်လီၤဘီလီၤမုၢ်ဂ့ၤကဲနီၤ. တနံၤညါန့ၣ်ဒီး ပက ပဒုးသ့ၣ်ညါက့ၤ လၢကျိၣ်စ့သ့ၣ်တဖၣ်န့ၣ် ဟဲအးလီၤက့ၤလၢပှၤဘၣ်မူဘၣ်ဒါအစုပူၤလံနီၤ က့လၢသုမၤစၢၤသ့ၣ်တဖၣ်န့ၣ် အဃိသတးဒီး ပကမၤကတၢၢ်က့ၤတၢ်ဂီၤမူတကုာ်ညါထဲအံၤလီၤ. တၢ်ဘျုးလီၤ.